Sorry လၢယဘၣ်ယိၣ်လၢကဘှၢဒီး အဝဲလီၤမၢ်န့ၢ်ယၤယထံၣ်နီၤ. Okay, မုၢ်ကၢန့ၣ် ပလဲၤတုၤလၢဖဲလဲၣ် ယဘၣ်ဆီတလဲ internet န့ၣ် လီၤတံၢ်လံ. ယဟ့ၣ်အီၤ last chance မ့ၢ်နီၤ, ယကိးယမီဘီဘၣ်ကတၢၢ်တဘျီလီၤ. အဃိသတးန့ၣ် ခဲအံၤန့ၣ် ယသ့ၣ်ညါလီၤတံၢ်လၢယဘၣ်ဆီတလဲယ internet. Okay နီၤ, မုၢ်ကၢန့ၣ် ပတဲဘၣ်ဃးဝဲဒၣ်လၢအဝဲန့ၣ် North Korea နီၤ, ကလံၤထံး sorry ကလံၤစိး Korea ဂ့ၢ်ကျိၤနီၤ. ဒီးကလံၤစိး Korea န့ၣ်နီၤ အလီၤဆီန့ၢ်ဒံးထံကီၢ်အဂုၤအဂၤနီၤ. ဘၣ်မနုၤဃိလဲၣ် တၢ်တမံၤန့ၣ်နီၤ အဝဲသ့ၣ်ထံကီၢ်န့ၣ်နီၤ internet န့ၣ်တအိၣ်ဝဲဒၣ်လၢပှၤကိးဂၤဒဲးအဂီၢ်ဘၣ်. စံးတၢ်န့ၣ်နီၤ အဝဲသ့ၣ်အခိၣ်အနၢ်န့ၣ်နီၤ တဟ့ၣ်ဝဲဒၣ်ထံဖိကီၢ်ဖိအခွဲးယာ်လၢကသူဝဲဒၣ် internet ဘၣ်. အိၣ်ဒၣ်လီၤလၢပှၤလၢအမၤတၢ်လၢအဝဲန့ၣ် အလီၢ်အလၤထီတဖၣ်လီၤ. အဝဲသ့ၣ်န့ၣ်နီၤ သူဘၣ်ဝဲဒၣ် internet မ့ၢ်နီၤ. ဒ်န့ၣ်အသိး ဒ်သိး university သ့ၣ်ဂ့ၤ ကၠိသ့ၣ်ဂ့ၤနီၤ မ့မ့ၢ်လၢအမဲရကၤန့ၣ် internet န့ၣ် free လီၤမ့ၢ်ဧါ. လၢဒဲကဝီၤမးန့ၣ်နီၤ ပှၤသူ internet free ဒံးနီၤ. ပတဲတၢ်လၢပှၤပှ့ၤဘၣ်န့ၣ် ပှၤသူကွၢ်ဖဲပှၤသူလီၤမ့ၢ်နီၤ. အဃိသတးန့ၣ် မ့မ့ၢ်လၢ North Korea နီၤ ကလံၤစိး Korea န့ၣ်နီၤ လၢကၠိသ့ၣ်ဒၣ်လဲာ်နီၤ အဝဲသ့ၣ် internet န့ၣ် န့ၢ်ဘၣ်ဝဲဒၣ် လၢအဝဲန့ၣ် ပဒိၣ်အတၢ်ကွၢ်ထွဲအဖီလာ်လီၤနီၤ. န့ၢ်ဘၣ်ဒၣ် internet တနီၤလီၤ ဘျီန့ၣ် computer တနီၤ န့ၢ်ဘၣ် internet ဘျီန့ၣ်နီၤ ပဒိၣ်တဖၣ်နီၤ ကွၢ်ထွဲဝဲဒၣ် computer တဖၣ်န့ၣ် ပတဲတၢ်လၢမၤလီၤတံၢ်ဝဲဒၣ် ဒ်သိးထံဖိကီၢ်ဖိတဖၣ်န့ၣ် သုတဃုဝဲဒၣ်တၢ်ဂ့ၢ်တၢ်ကျိၤအဂုၤအဂၤ ဘၣ်ဃးလၢထံဂုၤကီၢ်ဂၤတဂ့ၤမ့ၢ်နီၤ. ဘျီန့ၣ်နီၤ လၢအဝဲန့ၣ်နီၤ ကလံၤစိး Korea န့ၣ်နီၤ အဝဲအခိၣ်နၢ်မ့ၢ်ဒိၣ်စိမ့မ့ၢ်ဝဲဒၣ်ထဲတဂၤဘၣ်ဆၣ်ဒီး အဝဲသ့ၣ်န့ၣ် ဒ်သိးလၢအမဲရကၤဒ်န့ၣ်ဒီးထံကီၢ်အဂၤအသိး အဝဲသ့ၣ်အိၣ်စ့ၢ်ကီးဒီး ထံရူၢ်ကီၢ်သဲး party တဖၣ်မ့ၢ်နီၤ. နာ်က့နီၤ party လၢအဒိၣ်ကတၢၢ်ဒ်န့ၣ်ကဲဝဲဒၣ် အဝဲန့ၣ် WPK မ့ၢ်နီၤ. WPK န့ၣ် အကဲဝဲဒၣ် worker party မ့ၢ်နီၤ, ပှၤမၤတၢ်ဖိ party မ့ၢ်နီၤ. ဒီးခဲအံၤန့ၣ် အဝဲကဲဝဲဒၣ် party လၢအပၢဝဲဒၣ် အဝဲန့ၣ် ကလံၤစိး Korea မ့ၢ်နီၤ. ဒီး party လၢအဝဲပၢဝဲဒၣ် အဝဲန့ၣ် ကလံၤစိး Korea န့ၣ် စးထီၣ်လၢ 1948 လံလံလံနီၤ. အဃိသတးန့ၣ် အိၣ်ပှဲၤနံၣ်လံလဲၣ် 1948 ဒီးတုၤလၢခဲအံၤသုဒွးကွၢ်စၢ်ဝဲနီၤ. ဒီး party အဆံးဆံးဖိအိၣ်ဝဲဒၣ်ခံဖုဒံးမ့ၢ်နီၤ. နာ်က့သ့ၣ် party ဆံးဆံးဖိခံဖုန့ၣ်နီၤ အိၣ်ဒၣ်လၢအမံၤလီၤ. အဝဲသ့ၣ်ဘၣ်မၤထွဲဝဲဒၣ် ဒ်သိးအဝဲန့ၣ် party အဒိၣ်ကတၢၢ်တဖုလၢအမ့ၢ်ဒၣ် WPK အတၢ်ဝဲဒီး ပတဲတၢ်လဲၣ် ပၢဒီးအတၢ်မၤအသိးလီၤမ့ၢ်နီၤ. ဒီးခဲခဲအံၤန့ၣ်နီၤ အဝဲန့ၣ် ကလံၤစိး Korea န့ၣ်နီၤ ဘၣ်တၢ်ပၢအီၤလၢနီၤ Democratic Front for the Reunification of the Fatherland နီၤ DFRF နီၤ လၢအခိၣ်န့ၣ်မ့ၢ်ဝဲဒၣ် Kim Jong Un နီၤ. အဃိသတးန့ၣ် ပကကွၢ်စၢ်ဝဲ Kim Jong Un အဂ့ၢ်အကျိၤတစဲးဖိနီၤ ပှၤတဂၤအံၤလီၤစဲးဝံၤစါန့ၣ်နီၤ. ဘၣ်မနုၤဃိလဲၣ်နီၤ Kim Jong Un န့ၣ်နီၤ ပှၤသ့ၣ်ညါလၢအမ့ၢ်ဝဲဒၣ် အဝဲန့ၣ် ပှၤပၢတၢ်လၢအညါဘီၣ်ကတၢၢ်တဂၤနီၤ. ဘၣ်ဆၣ်ဒီးနီၤ အဝဲအအိၣ်ဖျဲၣ်နီၤ အနံၤန့ၣ်ကဲဝဲဒၣ် January 8 နီၤ January 8 သီနီၤ. နာ်က့သ့ၣ်မ့မ့ၢ်လၢအအိၣ်ဖျဲၣ်ဝဲဒၣ်အနံၤအီၤဒ်န့ၣ်နီၤ ပှၤတသ့ၣ်ညါဝဲဒၣ်လီၤတံၢ်လီၤဆဲးဘၣ်မ့ၢ်နီၤ. တဲဝဲဒၣ်လၢ မ့မ့ၢ်ဝဲဒၣ်လၢအဝဲပာ်ဖျါထီၣ်အီၤဒ်န့ၣ် ပာ်ဖျါဒၣ်လၢ 1982 နာ်က့ပှၤတနာ်ဘၣ် ပှၤတဲလၢ အဝဲကအိၣ်ဖျဲၣ်ဝဲဒၣ်လၢ 1983 မ့တမ့ၢ် 84 ထဲန့ၣ်ညါနီၤ. ဘၣ်မနုၤဃိလဲၣ် အဝဲအဲၣ်ဒိးမၤပှၢ်ဝဲဒၣ်အနံၣ်လီၤမ့ၢ်နီၤ. တၢ်တဲဒၣ်လၢအဝဲအဲၣ်ဒိးမၤပှၢ်ဝဲဒၣ်အနံၣ် အဃိသတးန့ၣ်နီၤ ခဲအံၤန့ၣ် ယကတဲပျးသုဘၣ်ဃးဝဲဒၣ်လၢ အဝဲအဂ့ၢ်အကျိၤလၢအလီၤဆီမ့ၢ်နီၤ အခါ 10 မ့ၢ်နီၤ. အဃိသတးန့ၣ်နီၤ Kim Jong Un န့ၣ်နီၤ အဝဲ ခဲအံၤန့ၣ် အဝဲကဲဝဲဒၣ် Supreme Leader မ့ၢ်နီၤ. Supreme Leader န့ၣ် ပှၤပၢဒၣ်လၢအထီကတၢၢ်လီၤ လၢအဝဲန့ၣ်ကလံၤစိး Korea န့ၣ်နီၤ. ဒီးအဝဲမၤဟးဂီၤဝဲဒၣ် ထံဖိကီၢ်ဖိအတၢ်ခွဲးတၢ်ယာ်နီၤ ပှၤဟီၣ်ခိၣ်ဖိအတၢ်ခွဲးတၢ်ယာ်သ့ၣ် အကလုာ်မံၤမံၤ တဘျုးခါညါနီၤ. ဒီး ဘၣ်ဃးဝဲဒၣ်လၢအဝဲဟံၣ်ဖိဃီဖိအဂ့ၢ်အကျိၤန့ၣ် ပတသ့ၣ်ညါပသ့ၣ်ဘၣ်နီၤ. နာ်က့သ့ၣ်နီၤ အဝဲန့ၣ်နီၤ ပသ့ၣ်ညါဝဲဒၣ်အပၢ်န့ၣ်မ့ၢ်ဒၣ် Kim Jong Il နီၤ. Kim Jong Il န့ၣ် အကဲစ့ၢ်ကီးဝဲဒၣ် North Korea အဝဲန့ၣ် leader မ့ၢ်နီၤ အခိၣ်နီၤ. ဒီးဒ်န့ၣ်နီၤ အဝဲအဖုနီၤ အဖုနီၤ အကဲစ့ၢ်ကီးဝဲဒၣ် အဝဲန့ၣ် ကလံၤစိး Korea အဝဲန့ၣ် အပၢတၢ်နီၤ အဝဲ supreme မ့ၢ်နီၤ တၢ်လၢ supreme န့ၣ် အပၢတၢ်တဂၤလီၤ. ပှၤဂၤတအိၣ်ဒီးတၢ်ခွဲးတၢ်ယာ်လၢကစံးကတိၤတၢ်ဘၣ် တဒ်သိးကီၢ်အမဲရကၤဘၣ်နီၤ. Okay နီၤ လီၤဂာ်ဒ်သိးကီၢ်ပယီၤတစဲး မ့ၢ်ဘၣ်တဲန့ၣ်နီၤ. ဒီး တၢ်တဲဝဲဒၣ်လၢ အလီၢ်နံၤတမံၤနီၤ, Kim Jong Un အပၢ်လၢအမ့ၢ်ဝဲဒၣ် Kim Jong Un န့ၣ်နီၤ, တဲဝဲဒၣ်လၢအကဲဝဲဒၣ် superhuman နီၤ, superhuman န့ၣ် ပှၤလၢ အကဲပှၤကညီလၢအဝဲန့ၣ်အလီၤဆီမ့ၢ်နီၤ, တဲဝဲဒၣ်လၢအတအ့ၣ်ဆါဘၣ်နီၤ, အဃိသတးန့ၣ် အတဲဖဲန့ၣ် တဲ never defecated မ့ၢ်နီၤ, စံးဒၣ်န့ၣ် အတအ့ၣ်ဆါနီတဘျီဘၣ်နီၤ, အမ့ၢ်တအ့ၣ်ဆါဘၣ်န့ၣ် တၢ်အီၣ်စှၤအီၣ်လဲၤဖဲလဲၣ်နီၤ, နအုၣ်လၢအမိၢ်ပှၢ်ဒီဂၤလၢ အန့ၣ်တကဲ superhuman လၢၤဘၣ်နီၤ, အဃိသတးန့ၣ် အဝဲသ့ၣ် ပတဲတၢ်လဲၣ် အဲၣ်ဒိးဝဲဒၣ်လၢပှၤကထံၣ်ဝဲဒၣ်လၢတၢ်လၢပှၤကဲဒၣ်ခိၣ်နၢ်န့ၣ် လီၤဂာ်ဒ်သိးယွၤတဂၤပိာ်စၢ်မ့ၢ်နီၤ, အဃိသတးန့ၣ် ဟးဒုးအိၣ်ထီၣ်တဲဝဲဒၣ်တၢ်လၢ အတမ့ၢ်တတီဘၣ်လၢအဝဲန့ၣ် တမ့ၢ်တၢ်လၢ logical ဘၣ်မ့ၢ်နီၤ, တမ့ၢ်တၢ်လၢအဝဲန့ၣ် အညီနုၢ်ဘၣ်မ့ၢ်နီၤ, အဃိသတးန့ၣ် တဲဝဲဒၣ်လၢ Kim Jong Un အပၢ် Kim Jong Un န့ၣ်နီၤ, တဲဝဲဒၣ်လၢအဝဲမ့ၢ်ဒၣ် superhuman ဘၣ်န့ၣ် အတအ့ၣ်ဆါဘၣ်နီၤ, အဃိသတးန့ၣ် ပှၤဒီးဒ် ဖးနၢအုၣ်နၢပုၢ်ညါနီၤ, တၢ်မ့ၢ်တအ့ၣ်ဆါဘၣ်ဒ်န့ၣ်နီၤ, ခဲနီၤ ဒ်န့ၣ်အသိးနီၤ တဲဒၣ်လၢ အပၢ်နီၤ အဖိဒီးလီၤဂာ်လၢအပၢ်လီၤနီၤ, အဃိသတးန့ၣ် ပှၤကွၢ်စၢ်ဝဲအဖိတဂၤဂ့ၤနီၤ, တၢတခါန့ၣ်နီၤ Kim Jong Un န့ၣ် အဝဲလဲၤထီၣ်ဘၣ်ကၠိလၢအဖိသၣ်ခါန့ၣ် အလဲၤထီၣ်ကၠိလၢ Switzerland မ့ၢ်နီၤ, နာ်က့လဲၤထီၣ်ဝဲန့ၣ် secretly နီၤ, အဝဲပတဲတၢ်လဲၣ် ပာ်လီၤဘၢဝဲအဂ့ၢ်အကျိၤလီၤမ့ၢ်နီၤ, တလဲၤထီၣ်ဝဲလၢတပာ်ဖျါဝဲဒၣ်လၢအမံၤလၢ Kim Jong Un ဒီးတပာ်ဖျါဝဲဒၣ်လၢ အကဲဝဲဒၣ် အဝဲန့ၣ်ကလံၤစိးခိရံယါ အဝဲန့ၣ် ပှၤပၢတၢ်ခိၣ်ဒိၣ်ကတၢၢ်ဖိခွါဘၣ်, အဝဲပာ်ဖျါဝဲဒၣ်အမံၤလၢ Park Un မ့ၢ်နီၤ, Park Un, Park Un မ့ၢ်တဲလၢအဝဲန့ၣ်ပှၤကညီကျိာ်န့ၣ်နီၤ Okay နီၤ, အဝဲန့ၣ် Kim Jong Un နာ်က့သ့ပှၤတဂၤအံၤန့ၣ်နီၤ ထီၣ်ကၠိန့ၣ် တဲဝဲဒၣ်လၢ ဘၣ်ဃးဝဲဒၣ်လၢအတၢ်မၤအီၤလံာ်မၤအီၤလဲၣ်န့ၣ် zero နီၤ, တကျၢၤနီတမံၤဘၣ်တဂၤန့ၣ်နီၤ, တဲဒၣ်ခိၣ်နူာ်ဃၢမးမ့ၢ်နီၤ, မ့ၢ်ဘၣ်တဲန့ၣ် အမၤအီၤလံာ်မၤအီၤလဲၣ်တဘၣ်ဘၣ်နီၤ, တဲဒၣ် he never pass any exam အတဖျိဝဲဒၣ်တၢ်ဒိးစဲးနီတခါဘၣ်နီၤ, အဃိသတးန့ၣ် တုၤဒၣ်လဲာ်လၢအဝဲန့ၣ် အခိၣ်နူာ်ဃၢတုၤဒၣ်လဲာ်လၢပှၤဘၣ်ထုးထီၣ်ကွံာ်အီၤလၢအဝဲန့ၣ် international မ့ၢ်နီၤ, တၢ်လၢ international ကၠိန့ၣ် ညီနုၢ်ပှၤလဲၤထီၣ်ပှၤဖိသၣ်ဒူၣ်န့ၣ် ဖျဲးမး, ဖျဲးစံးတၢ်န့ၣ် တမ့ၢ်လၢအအိၣ်ဖျဲၣ်အဖျဲၣ်လီၤဆီဘၣ်တၢ်, ကဲပှၤကဲဒိၣ်ဖိဒီးအမိၢ်ပၢ် train ဒီးထံၣ်ဘၣ်လဲၤဘၣ်အါဒီးဖျဲးမ့ၢ်နီၤ, အဃိသတးန့ၣ် အဝဲလဲၤထီၣ်လၢ international ကၠိဒီးအတကျၢၤသံဘၣ်နီၤ, လီၤတဲာ်တဖျိနီတဘျီဘၣ် zero အဃိသတးန့ၣ်နီၤ, ပှၤအဝဲန့ၣ် ပှၤက့ၤဒုးထီၣ်က့ၤအီၤလၢအဝဲန့ၣ် state ကၠိမ့ၢ်နီၤ, ကၠိယိယိလၢ New Zealand ပူၤနီၤ, လၢပှၤက့ၤဒုးထီၣ်လၢကၠိယိယိမးန့ၣ် ပှၤပာ်အီၤလၢ low tier grade မ့ၢ်နီၤ, ပှၤပာ်လၢအပတီၢ်ဖုၣ်အကျါနီၤ, အပတီၢ်ဖုၣ်အကျါနီၤ, ဒီးအဝဲက့ၤထီၣ်ဝဲဒၣ် ဃုတီၤနီၤ 6A နီၤ, ဒီးအဝဲထီၣ်ဝဲဒၣ်ကၠိဖဲဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်အသးလၢအမံၤမ့ၢ်ဒၣ် Park Un နီၤ, Park Un ဘျီဒ်န့ၣ် ပာ်ဖျါထီၣ်ဝဲဒၣ်မ့ၢ်ဝဲဒၣ် မီၤသီအဖိခွါလီၤမ့ၢ်နီၤ, တပာ်ဖျါထီၣ်ဝဲဒၣ်လၢအကဲဝဲဒၣ် ပှၤပၢဝဲဒၣ်နီၢ်ခိရံယါဖိခွါဘၣ်နီၤ, လီၤမဲာ်ဆှးက့နီၤ မ့ၢ်သ့ၣ်ညါမ့ၢ်ဧါ ပှၤလၢအပၢ်တအ့ၣ်ဆါနီတဘျီဘၣ်တဂၤအံၤ ဒိးစဲးဒီးတဖျိနီတဘျီက့ဘၣ်နီၤ, ဒီးနီၣ်ဂံၢ်ခံနီၤ, နီၣ်ဂံၢ်ခံန့ၣ်နီၤ ဖဲလၢအဝဲသးအိၣ် 27 နံၣ်ခါန့ၣ်နီၤ အဝဲမၤဝဲဒၣ် plastic surgery နီၤ, တ့ဘၣ်ဝဲဒၣ်အမဲာ်သးနီၤ, ဒီးညီနုၢ်ပှၤတ့ဘၣ်ပှၤမဲာ်သးန့ၣ် ပှၤသးလီၤဒိၣ်တၢ်ဂ့ၤမ့ၢ်ဧါနီၤ, ဘျီခီယအိၣ်အံၤတဲ ယကလဲၤလၢခိရံယါကီၢ် ကလဲၤမၤဘျ့ထီၣ်မဲာ်သးဖဲအံၤကဲနီၤ လၢယအိၣ်ဖျဲၣ်လံလီၤကိငိၢ်, နာ်က့တမ့ၢ်ကန့ၣ်ဘၣ်, Kim Jong Un န့ၣ် အဝဲန့ၣ် ဘျီဘျီနီၤ, အဝဲန့ၣ် ပှၤခိၣ်ခံခိၣ်လါနီၤ, တဲဝဲဒၣ်လၢအတ့ဝဲဒၣ် တ့ဝဲဒၣ်အမဲာ်သးဒ်သိးကဖျးသးပှၢ်ထီၣ်နီၤ, ကလီၤဂာ်ဒ်သိးဝဲဒၣ်လၢအဖု အဝဲန့ၣ် အဖုလၢအမ့ၢ်ဒၣ် Kim Il Sung နီၤ, အဖုအမံၤ Kim Il Sung နီၤ, လၢခိရံယါသ့ၣ် Kim အါမးနီၤ, Kim Il Sung မ့ၢ်နီၤ, အဃိသတးန့ၣ် အဝဲတ့ပှၢ်ထီၣ်ဝဲဒၣ်အမဲာ်သးလၢအသးအိၣ် 27 နံၣ်ခါနီၤ, အဝဲန့ၣ်ခံခါတခါနီၤ, ဒီးပှၤလီၤဆီခံခါတခါ, ပှၤလီၤဆီတဂၤအံၤအဂ့ၢ်ခံခါတခါ ဒီးသၢခါတခါန့ၣ် တဲဝဲဒၣ်လၢ ဖဲအသးအိၣ် 29 နံၣ်ခါန့ၣ်နီၤ, တၢ်ကစီၣ်နီၤ, တၢ်ကစီၣ်လၢအမ့ၢ်ဒၣ် The Onion Newspaper, Onion န့ၣ် အကဲဝဲဒၣ်ပသၢဂီၤမ့ၢ်ဧါ, ပသၢဂီၤ newspaper န့ၣ် အနီၢ်ကီၢ်အိၣ်လၢအမဲရကၤပူၤလီၤ. အပာ်ဖျါဝဲဒၣ်လၢ Kim Jong Un န့ၣ် အကဲဒၣ် sexiest man alive နီၤ, sexiest man န့ၣ် စံးတၢ်န့ၣ် ဒိၣ်ပိာ်ခွါဂ့ၤ ဒိၣ်ပိာ်ခွါဘၣ်နီၤ, နကွၢ်တထံၣ်လၢအဝဲန့ၣ် နထးခိၣ်အီစၢ်မ့ၢ်မ့ၢ်နီၤ, လၢ 2012 နီၤ, အဃိသတးန့ၣ် နကကွၢ်စးဝဲတဂၤအံၤန့ၣ် အလီၤ ထုးန့ၢ်သးဆံးအါလၢသုဂီၢ် ကွၢ်ထံကွၢ်ထံ, အဝဲနီၤ အလီၤဂာ်လၢယဖိခွါဘီအုးအီၤဒီး ထံဒိၣ်သးနီတစဲးဘၣ်ဘၣ်တဂၤ မ့ၢ်နီၤ အဝဲ နာ်က့တဲဘၣ်နီၤ, ပှၤတဲဝဲဒၣ်လၢအအိၣ်ဖျဲၣ်လၢ 1982 မ့ၢ် 83 မ့ၢ် 1984 တသ့ၣ်ညါလီၤတံၢ်ဘၣ်နီၤ, who care မ့ၢ်ဧါ, နတၢ် care လဲၣ်နီၤ, အဃိသတးန့ၣ် ဒီးနီၣ်ဂံၢ်ယဲၢ်ခါတကလဲာ်မ့ၢ်နီၤ, Switzerland နီၤ, Switzerland cheese န့ၣ် အဝဲအီၣ်ဝဲဒၣ်ဘဲကတၢၢ်လီၤ. ဒီးတဲဝဲဒၣ်လၢအထံကီၢ်န့ၣ် အမ့ၢ်ပှၤလၢထံဖိကီၢ်ဖိဖှီၣ်လီၤဒိသ့ၣ်ထဲလဲၣ်သ့ၣ်နာ်က့သ့ၣ် အဝဲန့ၣ်ဘၣ်အီၣ်ဘၣ်ဒၣ် Swiss cheese တခါန့ၣ် အဃိသတးန့ၣ် တနံၤတနံၤန့ၣ်မ့ၢ်နီၤ, government နီၤ, ကလံၤစိးခိရံယါ အဝဲန့ၣ် အပဒိၣ်န့ၣ်ယါ အဝဲသ့ၣ်သူဝဲဒၣ်စ့တဖၣ်လၢအဝဲန့ၣ် အကထိလၢအကထိလၢကတီနုာ်ဝဲဒၣ် Switzerland cheese မ့ၢ်နီၤ, ကပှ့ၤန့ၢ်ဝဲဒၣ် cheese လၢ Switzerland ဒ်သိး ကမၤမံမၤမုာ်ဝဲဒၣ် Kim Jong Un အသးမ့ၢ်နီၤ, လၢကအီၣ်ဘၣ်ဒၣ် cheese ဒီး အဝဲန့ၣ် အဘီၣ်အုၣ်ဘီၣ်အုၣ်ပၠးနီၤ, တဲဝဲဒၣ်လၢအဝဲဘီၣ်အုၣ်နီၤ, ကွၢ်န့ၣ် အဒံဘီၣ်ထီၣ်လီၤခဲခဲအံၤန့ၣ်နီၤ, အဃိသတးန့ၣ် ပှၤတနီၤနီၤတဲဝဲဒၣ်လၢ ဘၣ်မ့ၢ်လၢအအီၣ် cheese အါတလၢမ့ၢ်နီၤ, နာ်က့သ့ၣ်ပှၤတနီၤနီၤတဲဝဲဒၣ်လၢ အဝဲမၤဘီၣ်ထီၣ်အသးဒ်သိးအကလီၤဂာ်ဒီးအဖုမ့ၢ်နီၤ, ဒီးအတ့ဘၣ်မဲာ်သးလၢကလီၤဂာ်အဖုန့ၣ် ဘၣ်သ့ၣ်သ့ၣ်ကမၤဘီၣ်ထီၣ်အသးယဲနီၤ, အဃိသတးန့ၣ် လၢကန့ၣ်အဃိခဲခဲအံၤန့ၣ် အဆိးက့မၤမၤ ပှၤတထံၣ်အီၤ ဆိကမိၣ်လၢအသံနာ်က့ ဆိကမိၣ်အဆိးက့လီၤမး ပှၤတဂၤအံၤ, ဒီးနဘီၣ်အါတလၢအီၤဒီး တၢ်အိၣ်ဆူၣ်ချ့တဂ့ၤဘၣ်. ဒီးဃုခါတခါန့ၣ်နီၤ, ပှၤနါစိၤနီၤ တဲဝဲဒၣ်နီၤ, အဝဲဖဲလၢအပၢ်သံခါနီၤ, အပၢ်သံခါန့ၣ်နီၤ အဝဲမၢဝဲဒၣ်လၢ ထံကီၢ်ဒီဘ့ၣ်ပှၤထံဖိကီၢ်ဖိကိးဂၤန့ၣ် ကဘၣ်ဟီၣ်တၢ်ယၢၤတၢ်, ကဘၣ်ပာ်ဖျါထီၣ်တၢ်သးအုးမ့ၢ်နီၤ, ကဘၣ်ဟီၣ်ညါတုၤအမဲာ်ထံသ့ၣ်မတၤသ့ၣ် လီၤလီၤဃံလီၤကူလၢဟီၣ်ခိၣ်လိၤမ့ၢ်နီၤ, အဝဲမၢဝဲဒၣ်ထံဖိကီၢ်ဖိန့ၣ် ကဘၣ်ပာ်ဖျါထီၣ်တၢ်သးအုးဒိၣ်ဒိၣ်မုၢ်မုၢ်လီၤမ့ၢ်နီၤ. အဃိသတးန့ၣ် တၢ်တဲဝဲဒၣ်မ့ၢ်နီၤ တုၤဒၣ်လဲာ်နီၤ ထံဖိကီၢ်ဖိလၢအဝဲန့ၣ် အမ့ၢ်တဟီၣ်ဘၣ်, sorry, အတဟဲပာ်ဖျါထီၣ်အသးလၢအဝဲန့ၣ် တၢ်သံအမူဘၣ်န့ၣ် လၢအပၢ်သံအမူဘၣ်န့ၣ်နီၤ အဝဲဆှၢဝဲဒၣ်အီၤလၢ labor camp မ့ၢ်နီၤ, ပှၤဃိာ်လၢပှၤမၢဝဲဒၣ်ပှၤမၤဆူၣ်တၢ်ဒ်န့ၣ်နီၤ, ဘၣ်လဲၤအိၣ်ဝဲဒၣ်ဃုလါညါနီၤ. အဃိသတးန့ၣ် ပှၤဟီၣ်သ့ဂ့ၤ တဟီၣ်သ့ဂ့ၤန့ၣ်န့ၣ် ဘၣ်ဟီၣ်နီၤ, ဒီးပှၤလၢအဟီၣ်တသ့ဆဲးန့ၣ် အဝဲပှၤငါန့ၢ်ဒၣ်ပှၤလၢကဟီၣ်လိအီၤနီၤ, ကဘၣ်မၤ ဒ်သိး လီၤကၢ်လီၤကူၤညါကကန့ၣ်မ့ၢ်နီၤ. ဒ်န့ၣ်အသိးနီၤ အဝဲန့ၣ်တမ့ၢ်တၢတဘျီဘၣ်, လၢအပၢ်စိၤခါန့ၣ်က့ အဖုသံန့ၣ် အဝဲမၢပှၤဟီၣ်ကန့ၣ်လီၤနီၤ. ဒီးပှၤမ့ၢ်တဟီၣ်ဘၣ်ဒီး အဝဲန့ၣ် တၢ်ဆှၢအီၤလၢဟီၣ်ပူၤလၢဘၣ်လဲၤမၤတၢ်နးနးကျံၤကျံၤဃုလါနီၤ. အဃိသတးန့ၣ် မ့ၢ်အိၣ်လၢအဝဲန့ၣ် ကလံၤစိးခိရံယါဒီး ဘၣ်သယုၢ်စီၤမ့ၢ်ဂ့ၤနီၤ ဘၣ်ဟီၣ်မ့ၢ်နၢၤလီၤ. ဒီး နီၣ်ဂံၢ်နွံနီၤ, နီၣ်ဂံၢ်နွံန့ၣ်နီၤ တဲဝဲဒၣ်လၢ အဝဲ ပတဲတၢ်လဲၣ် အပှၤမၤစၢၤတၢ် ပတဲတၢ်လဲၣ် အလက်ထောက်မ့ၢ်နီၤ assistant နီၤ လၢအဝဲ အပဒိၣ် ပှၤမၤစၢၤတၢ်မ့ၢ်နီၤ assistant ယါန့ၣ် ဖဲအဝဲဟဲထီၣ်ဝဲဒၣ်အဝဲအပၢ်သံအမူဒီး အမူၤသံမ့ၢ်နီၤ, အမူၤသံအခိၣ်ခါန့ၣ်နီၤ တဲဝဲဒၣ် တၢ်မၤတလဲၣ်နီၤ အဝဲဟ့ၣ်လီၤဝဲဒၣ်တၢ်ကလုၢ်လၢပှၤကမၤသံကွံာ်ပှၤတဂၤအံၤ တဲဝဲဒၣ် တအဲၣ်ဒိးထံၣ်မး အခိၣ်ဆူၣ်တဘိဒၣ်လဲာ် တအဲၣ်ဒိးထံၣ်ဘၣ်. အဃိသတးန့ၣ် လဲၤထီၣ်တၢ်သံမူမူသံတန့ၢ်ဘၣ်နီၤ, တၢ်ကစံၣ်ညီၣ်သံန့ၣ် အဝဲန့ၣ် ကလံၤစိးခိရံယါနီၤ. အဃိသတးန့ၣ် ဒီးပှၤတဂၤအံၤ နဆိကမိၣ်လၢအဘီအုး နဆိကမိၣ်လၢအထီၣ်ကၠိအန့ၢ် zero နာ်က့ ဘၣ်ဃးလၢ ကမ့ၢ်ဝဲဒၣ်လၢအခိၣ်နူာ်တမၤတၢ်ဘၣ် ပှၤဟဲထီၣ်တၢ်သံမူအဝဲန့ၣ် ပှၤမူသံန့ၣ် အဝဲစံၣ်ညီၣ်သံဝဲနီၤ. အဃိသတးန့ၣ် ဖးလီၤပျံၤညါနီၤ. အဝဲန့ၣ် မ့ၢ်အခိၣ်နူာ်တမၤတၢ်တဲတဘၣ်ဘၣ်နီၤ. ဒီးနီၣ်ဂံၢ်ဃိးနီၤ, နီၣ်ဂံၢ်ဃိးန့ၣ် အဝဲဟ့ၣ်လီၤစ့ၢ်ကီးတၢ်ကလုၢ်လၢပှၤကမၤသံဝဲဒၣ်အတံၤနီၤ, ဘျီဒ်န့ၣ် အတံၤအမါနီၤ, တဲဝဲဒၣ်လၢအဝဲအတံၤန့ၣ်နီၤ, အဝဲအတံၤန့ၣ်ကဲဝဲဒၣ် commander ခံဂၤတဂၤမ့ၢ်နီၤ, ခံဂၤတဂၤလၢအဝဲအတၢ်သုးမုၢ်ပူၤမ့ၢ်နီၤ, commander ခံဂၤတဂၤ, ဒီး အတံၤန့ၣ် ကူၣ်လၢအဝဲန့ၣ်ကထုးလီၤကွံာ်အဝဲအလီၢ်လၤမ့ၢ်နီၤ, ဒီးအဝဲသ့ၣ်ညါအီၤန့ၣ် မၤဒ်လဲၣ် မၢဝဲဒၣ်အဝဲန့ၣ် ပှၤဟ့ၣ်လီၤဝဲဒၣ်တၢ်ကလုၢ်လၢပှၤကမၤသံအတံၤနီၤ, ဒီးနဆိကမိၣ်လၢကမၤသံဝဲ ကခးသံဝဲဧါ, နဆိကမိၣ်လၢကစၢလီၤစဲၤသံဝဲဧါ, ကကွံာ်လီၤလၢထံကျိဧါ တမ့ၢ်ဘၣ်နီၤ, အဝဲကွံာ်နုာ်ဝဲဒၣ်အီၤလၢထွံၣ်လၢအအ့ၣ်ဖီဒၣ်အဝဲန့ၣ် အကပီၤပူၤနီၤ, ဒီးတဲဒၣ်ထွံၣ်အီၣ်ဝံၤဝဲဒၣ်တံၤန့ၣ်နီၤ, အဝဲန့ၣ် အဖံးညၣ်အိၣ် တ့ၢ်မတၤသ့ၣ်န့ၣ် လီၤမၢ်ကၠီနီၤ, တဲထွံၣ်တဖုန့ၣ်အီၣ်ကွံာ်နီၤ, ဒီးတဲဝဲဒၣ်လၢအညါန့ၣ် အသးဘၣ်ဒိဝံၤဒီးအဟီၣ်မ့ၢ်နီၤ, ဒ်သိး အသးဘၣ်ဒိလၢအဝၤသံမ့ၢ်ဧါ, အဖိဒိၣ်မၤသံအဝဲန့ၣ် အဝၤဆူမဲာ်ကဲမဲာ်ဒီးအဟီၣ်ဒီး အဝဲတဲဝဲဒၣ်လၢ အမၢဟ့ၣ်လီၤဝဲဒၣ်တၢ်ကလုၢ်လၢပှၤကဘုၣ်သံအီၤနီၤ, အဃိသတးန့ၣ် တဲဒၣ်ပှၤဖၢနုာ်ဝဲဒၣ်ကသံၣ်ဘူၣ်လၢအတၢ်အီၣ်တၢ်အီကျါမ့ၢ်နီၤ, ဒီးအဝဲအီၣ်န့ၣ်အသံနာ်က့ ပှၤပာ်ဖျါလၢမ့ၢ်အသံလၢအဝဲန့ၣ် အသးဖျၢၣ် heart attack နီၤ, အသးဖျၢၣ်တၢ်ဆါဧါ, ပှၤတနီၤနီၤတဲဒၣ်လၢ အကစၢ် suicide မ့ၢ်နီၤ, ကူၣ်သံလိာ်သးနာ်က့သ့ၣ်အီၤဒ်န့ၣ် ဖဲဖဲအီၤဒ်န့ၣ် တဲဒၣ်လၢအဝဲ poison မ့ၢ်နီၤ, ဘုၣ်သံဝဲအညါမ့ၢ်နီၤ, အဃိသတးန့ၣ် တဲတဘၣ်ဘၣ်တၢ်ဂ့ၤအံၤ, ဒီးနီၣ်ဂံၢ်ခွံနီၤ, အဝဲန့ၣ်နီၤ အတဲဝဲဒၣ်လၢအဝဲမ့ၢ်တမၤဘူးတၢ်လၢသုးပူၤနီတဘျီနာ်က့နီၤ အဝဲန့ၣ်ကဲဝဲဒၣ်ဆၣ်လွံၢ်ဖီသုးခိၣ်ကျၢၢ်မ့ၢ်နီၤ, အဃိသတးန့ၣ် အဝဲကဲဆၣ်လွံၢ်ဖီသုးခိၣ်ကျၢၢ်နီၤ, အဝဲတဂၤအံၤထီၣ်ကၠိလၢ Switzerland တဖျိနီတတီၤဘၣ်, ဒိးစဲးလီၤတဲာ်ကိးဘျီဒဲး အီၣ်ဘဲဆံ နီၤ, တ့ပှၢ်ထီၣ်မဲာ်သးနာ်က့သ့ၣ်အကဲ, အမ့ၢ်တဒုးဘူးဒၣ်နီတဘျီ, မ့ၢ်တမၤဘူးဒၣ်လၢသုးမုၢ်နီတဘျီနာ်က့နီၤ ပှၤဟ့ၣ်အီၤဆၣ်လွံၢ်ဖီမ့ၢ်နီၤ, အကဲဝဲဒၣ်ဆၣ်လွံၢ်ဖီသုးခိၣ်ကျၢၢ်, ဒီးနီၣ်ဂံၢ် 10 န့ၣ် တဲဝဲဒၣ် အဝဲအခိၣ်ဆူၣ် style မ့ၢ်နီၤ, haircut န့ၣ်နီၤ တဲဝဲဒၣ်လၢ Korea ထံကီၢ်န့ၣ်နီၤ အမံၤဒိၣ်ကတၢၢ်လီၤ popular မ့ၢ်နီၤ, အဝဲန့ၣ်အမံၤဒိၣ်ကတၢၢ်ဒီးပှၤတဲဝဲဒၣ်လၢ ပှၤပာ်ဖျါလၢအဝဲန့ၣ်မ့ၢ်ပှၤလၢအပ့ၢ်အဆှါမ့ၢ်နီၤ, ambition မ့ၢ်နီၤ, အပ့ၢ်ဆှါမ့ၢ်နီၤ, အီၣ်ဆံတဘၢဘၢညါ ကပ့ၢ်ကဆှါလၢက့ဧါနီၤ, နာ်က့တဲဝဲဒၣ်လၢအဝဲအ haircut န့ၣ်ယါ, အဝဲပှၤဟ့ၣ်လီၤဒၣ် ဒ်သိးတၢ်ကလုၢ်လၢ university နီၤ ဖၠၣ်စိမိကၠိတဖၣ်သ့ၣ်နီၤ ပှၤပိာ်ခွါတဖၣ်န့ၣ်နီၤ ပှၤမၢအသံၣ်ခိၣ်ဆူၣ်ဒ်သိး Kim Jong Un န့ၣ်နီၤ,